Okay, နံၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, အခဲခဲအံၤနီၤ တနံၤညါအံၤ ပသ့ၣ်ညါလၢအဝဲမုၢ်ဃုနံၤမ့ၢ်နီၤ, ပမ့ၢ်နီၤ မုၢ်ဃုနံၤဒီး ယဆိကမိၣ် မုၢ်ဃုနံၤဧါ မုၢ်နွံနံၤဧါ အဝဲဒၣ်လၢတၢ်လီၢ်တနီၤနီၤဒ်ကမ့ၢ်လၢမုၢ်ဟါလီၤ တနီၤနီၤကမ့ၢ်လၢဂီၤခီ တနီၤနီၤဒ်ကမ့ၢ်လၢမုၢ်ဆါခီမ့ၢ်နီၤ. ဆၢကတီၢ်ခဲလၢပအိၣ်လၢခဲခဲလၢပတၢ်လီၢ်အဝဲအံၤဒီး သနာ်က့ snow ဒ်တလီၤလၢၤဘၣ်နီၤ, သနာ်က့တၢ်ချံၣ်မ့ၢ်နီၤ, တၢ်ချံၣ်အဃိဒီး မုၢ်ဆါခီကဟးလိာ်ကွဲအီၤဒီး နဟးတသ့ဒံးဘၣ် ကဟးတခွဲအီၤ လဲၤအီၣ်က့ၤအီၤတဘၣ်ဘၣ်ဒီး တသ့ဒံးဘၣ်အဃိန့ၣ် အိၣ်ဒီးတၢ်ကၢၣ်သး ဒီးကွၢ်ဝဲတၢ်ကစီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး အဝဲဟဲလီၤနီၤ. အဃိန့ၣ် တဲပၠးဝဲဒၣ်ဒီပုၢ်ဒီဝဲၢ်မ့ၢ်နီၤ, ကတဲပၠးဝဲဒီပုၢ်ဒီဝဲၢ် အဝဲခဲလၢာ်ခဲဆ့ မိၢ်ဖါတံၢ်သ့ၣ်တဖၣ်လၢကနၣ်တၢ်ကစီၣ်သ့ၣ်တဖၣ်မ့ၢ်နီၤ. တၢ်ကစီၣ်ခဲခဲအီၤဒ်န့ၣ် ယဆိကမိၣ်ဒီပုၢ်ဒီဝဲၢ်တနီၤနီၤဒ်ခဲဒ်ကဟးလိာ်ကွဲကအိၣ်တနီၤမ့ၢ်နီၤ, မုၢ်ဃ့လီၤဆၢကတီၢ်ဒံး အဝဲအဃိသတးဒီး အဝဲတၢ်ကစီၣ်ဝဲအံၤ ယကပာ်လီၤဆိဘၣ်စၢၤ ဖဲကဘၣ်ဖဲခဲဆၢကတီၢ်ခဲလၢပအိၣ်ကမ့ၢ်ဝဲဒၣ်ဟါလၢခီ 3 နၣ်ရံၣ် 2 နၣ်ရံၣ်ဖဲအံၤမ့ၢ်နီၤ. အဃိသတးဒီး တၢ်ဂ့ၢ်ခိၣ်တီတထံၣ်န့ၣ် ကမ့ၢ်ဝဲဒၣ်နီၤ ကဝဲဒၣ်လၢ KNLA သုးက့နီၣ်ဂံၢ် 2 သုးက့ 2 န့ၣ် အဝဲသ့ၣ်အပှၤသ့ၣ်တဖၣ်ခးဝဲသုးမီၤစိရိၤ အသုးကလၢၤတၢ်သိၣ်လိကၠိဒီးကျိဖးဒိၣ်လၢတနံၤဃီတီၢ်ပူၤန့ၣ်ခံဝီ ဒီးတၢ်ကစီၣ်ခံခါတခါန့ၣ် တလၢၤကီၢ်စဲၣ်အပူၤ မီၣ်လမၠဲၣ်အဝ့ၢ် အဝဲဒၣ်လၢအမ့ၢ်ဝဲဒၣ် အဝဲဖဲ ထံကျိကၢၢ်ခိၣ်မ့ၢ်နီၤ, လၢအဝဲထံကျိကၢၢ်ခိၣ် လၢခါကျဲကပၤဖဲန့ၣ် မီၣ်လမၠဲၣ်ဝ့ၢ်လၢသုးမီၤစိရိၤ အတၢ်ထၢတၢ်ခိတၢ်သွဲအရူန့ၣ် ဘၣ်တၢ်လဲၤမၤပိၢ်ဒီးမ့ၣ်ပိၢ်မ့ၢ်နီၤ. ဒီးတၢ်ကစီၣ်ဒ်န့ၣ် ကပာ်န့ၢ်ဆိဝဲဒီပုၢ်ဒီဝဲၢ် ကလဲၤဝဲဒၣ်ဆိဆူတၢတပတီၢ်မ့ၢ်နီၤ. အဃိန့ၣ် ဃ့ကညးဘၣ်ဒီပုၢ်ဒီဝဲၢ်မိၢ်ပၢ်သရၣ်သမါမ့ၢ်နီၤ, အဝဲ ယသ့ၣ်ညါမ့ၢ်နီၤ လၢယတၢ်ဂ့ၢ်စံးဘၣ်စၢ်အိၣ်တခါလၢယတဲဒၣ်န့ၣ် အဝဲချ့မ့ၢ်နီၤ. အဃိန့ၣ် ယဂုာ်ကျဲးစၢး ယဂုာ်ကျဲးစၢးမၤကဘၢလီၤဒီး သနာ်က့န့ၣ် မ့ၢ်တၢ်ညီနုၢ်လၢယဂီၢ်မ့ၢ်နီၤ, သနာ်က့ဂုာ်ကျဲးစၢးလၢအဂ့ၤကတၢၢ်မ့ၢ်နီၤ. ဒီးယကတဲကယီကယီ ဒ်သိးဒီပုၢ်ဒီဝဲၢ်သ့ၣ်တဖၣ်ကနၢ်ပၢၢ်ဝဲကရှဲအဂီၢ်န့ၣ်လီၤ. မုၢ်ဂၢ်ဖါတံၢ်သ့ၣ်တဖၣ်မ့ၢ်နီၤ. ဒီးတၢ်လၢလီၤဆီဒီးယၤတမံၤန့ၣ် မုၢ်ထီၣ်မုၢ်နုာ်ကလံၤစိးကလံၤထံးခါန့ၣ်မ့ၢ်နီၤ, လၢပယီၤကျိာ်ယကက့ၤကျိာ်ထံလၢကညီကျိာ်န့ၣ် တဘျီကီၢ်တကဲထီၣ် တၢ်အကီလၢယဂီၢ်မ့ၢ်နီၤ, ကမူၤကမၣ်သးစ့ၢ်ကီးအိၣ်မ့ၢ်နီၤ. အဝဲန့ၣ်မ့ၢ်လီၤ အဝဲမ့ၢ်တၢ်လီၤတူာ်လီၤကာ်ကဒီး အရှေ့အနောက်တောင်မြောက် အဝဲဒၣ် south north east west တၢ်တဖၣ်န့ၣ်မ့ၢ်နီၤ. အဃိဒၣ်န့ၣ် ပကကိးလၢဟီၣ်ကဝီၤတၢ်အိၣ်သးန့ၣ် ဒီပုၢ်ဒီဝဲၢ်မ့ၢ်သ့ၣ်ညါဝဲသ့ၣ်ညါတဘျီစ့ၢ်ကတၢၢ်လီၤမ့ၢ်နီၤ, ခီပညီလၢတၢ်အိၣ်သးလၢဝ့ၢ်မံၤတဘျီဃီန့ၣ်. Okay, ပကလဲၤဝဲဒၣ်လၢ တၢ်ကစီၣ်တၢတပတီၢ်နီၤ, ဘၣ်တၢ်ကွဲးလီၤတနံၤညါအံၤလၢ ပသ့ၣ်ဒၣ်ငွေမောင်းသး တၢ်ကစီၣ်ပာ်ဖျါထီၣ်က့ၤဝဲတၢ်ဂ့ၢ်တၢ်ကျိၤတခါ ဒီးခံခါတခါန့ၣ်မ့ၢ်သးလွံၢ်ခါမ့ၢ်နီၤ. အဝဲန့ၣ်တၢ်ကစီၣ်န့ၣ် ကွဲးလီၤဝဲဒၣ်ဒ် လါမး 18 သီ 2023 March လါမ့ၢ်နီၤ, လါမးမ့ၢ်နီၤ, 2023 နီၤ, KNU တီအူကီၢ်ရ့ၣ် ဒီၣ်ဖးခိၣ်ကီၢ်ဆၣ် KNLA သုးက့နီၣ်ဂံၢ် 2 တၢ်ပၢဟီၣ်ကဝီၤ စးထီၣ်ဝဲဒၣ်ဖဲလါမး 17 သီ မဟါကတနံၤ 2023 နံၣ် သုးမီၤစိရိၤတၢ်သိၣ်လိကၠိ ဘၣ်ဃးဒုးယၤတၢ်သိၣ်လိကၠိ လၢတၢ်သ့ၣ်ညါဝဲဒၣ်လၢအအိၣ်လၢဒီၣ်ဖးခိၣ်ကီၢ်ဆၣ်အပူၤ လၢအမ့ၢ်ဝဲဒၣ် တီအူကီၢ်ရ့ၣ်လၢအမ့ၢ်ဝဲ ဘုရင့်နောင် နီၤ, လၢဘုရင့်နောင် ဝဲ တၢ်သိၣ်လိဝဲၤကျိၤ တၢ်သူၣ်ထီၣ်ဝဲအလီၢ်န့ၣ် တနံၤဃီအတီၢ်ပူၤန့ၣ် KNLA သုးက့နီၣ်ဂံၢ် 2 သုးရ့ၣ် အဝဲသုးရ့ၣ် 5 အပှၤ ဒီး PDF ခးဝဲဒၣ်ကျိဖးဒိၣ်ခံဝီန့ၣ်လီၤ. ဒီးတၢ်စးထီၣ်လဲၤနုာ်လီၤခးဝဲဒၣ်သုးမီၤစိရိၤအတၢ်လီၢ်အံၤန့ၣ် တၢ်ခးဝဲဒၣ်ကျိဖးဒိၣ်န့ၣ် စးထီၣ်ဝဲဒၣ်ဖဲလါမး 17 သီ 2023 ဂီၤခီ 8 နၣ်ရံၣ်တဝီ ဒီးဟါလီၤခီ 5 နၣ်ရံၣ်တဝီန့ၣ်လီၤ. တဲဝဲဒၣ် လၢတၢ်န့ၣ်အဃိ KNLA သုးက့ 2 အပှၤဘၣ်မူဘၣ်ဒါတဂၤ ပာ်ဖျါထီၣ်ဝဲ ဘၣ်ဃးဒီး တၢ်စးထီၣ်လဲၤခးဝဲသုးမီၤစိရိၤ အတၢ် အဝဲသုးကလၢၤတၢ်လီၢ်အံၤန့ၣ် ဘၣ်စးထီၣ်တၢ်ခးလီၤကျိဖးဒိၣ်န့ၣ် လၢဂီၤခီတဝီန့ၣ် တဲဝဲဒၣ် ဂီၤခီတဝီန့ၣ် ဖဲ 8 နၣ်ရံၣ်တဝီန့ၣ်ဒ်ပခးလီၤ သနာ်က့ကျိဖးဒိၣ်န့ၣ် လဲၤဝဲတတုၤဘၣ်နီၤ ဒီးတလီၤတဲာ်ဝဲဒၣ်ဆူ သုးမီၤစိရိၤအသုးကလၢၤအလီၢ်စ့ၢ်ကီးဘၣ်နီၤ. ဒီးဖဲမုၢ်ဃ့ၢ်လီၤတကပၤ ကဘၣ်ဝဲဒၣ်ဖဲဟါခီ 5 နၣ်ရံၣ်အဆၢကတီၢ်န့ၣ်နီၤ အဝဲဒၣ် အဝဲပကတဲလၢ KNLA သုးက့ 2 သုးရ့ၣ် 5 အပှၤန့ၣ် က့ၤခးကဒီးဝဲတဝီဒီး ခးလီၤဝဲကဒီးတဝီဒီးန့ၣ် ကျိဖးဒိၣ်ချံန့ၣ် လီၤတဲာ်ဝဲဆူသုးမီၤစိရိၤအသုးကလၢၤပူၤန့ၣ် ခံဖျၢၣ် ဒီးလီၤတဲာ်ပိၢ်ဖးဝဲတုၤဝဲဂ့ၤဂ့ၤလီၤ. ဘၣ်ဆၣ်သနာ်က့ တၢ်ဘၣ်ဒိဘၣ်ထံးဒီး တၢ်သံတၢ်ပှၢ်တကပၤဒီး တၢ်တသ့ၣ်ညါလီၤတံၢ်ဝဲဒၣ်ဒံးဘၣ်န့ၣ် KNLA ပှၤဘၣ်မူဘၣ်ဒါသုးက့ 2 တကပၤ တဂၤပာ်ဖျါထီၣ်ဝဲဒၣ်န့ၣ်လီၤ. ဒီးသုးမီၤစိရိၤတကပၤန့ၣ် သနာ်က့နီၤ ဖဲတၢ်ခးလီၤဂီၤခီဆၢကတီၢ်ဝံၤအလီၢ်ခံ အဝဲသ့ၣ်က့ၤခးဆၢကဒါက့ၤစ့ၢ်ကီးဝဲဒၣ် KNLA အပှၤသ့ၣ်တဖၣ်ဒီး အဝဲဒၣ် 120 MM သ့တနံၤကျၢၤစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ လၢ KNLA သုးပာ်ဖှိၣ်တကပၤ တၢ်ဘၣ်ဒိဘၣ်ထံး တၢ်သံတၢ်ပှၢ်တအိၣ်ဝဲနီတဂၤဘၣ်နီၤ တဲဝဲဒၣ်. ဒီးသုးမီၤစိရိၤတၢ်သိၣ်လိကၠိလၢပလဲၤခးတဖျၢၣ်အံၤ လၢအအိၣ်ဆီလီၤအသး ဖးယံာ်လံ လၢတီအူကီၢ်ရ့ၣ် ဒီၣ်ဖးခိၣ်ကီၢ်ဆၣ်မ့ၢ်နီၤ ဒီၣ်ဖးခိၣ်ကီၢ်ဆၣ်အပူၤ ဒီးမ့ၢ်ဝဲတၢ်သိၣ်လိကၠိလၢအဟ့ၣ်ဝဲဒၣ်သုးမီၤစိရိၤ ခိသုးတဖၣ်တၢ်သိၣ်လိဝဲၤကျိၤ ဒုးယၤဝဲၤကျိၤသ့ၣ်တဖၣ်န့ၣ်လီၤ. ခီပညီန့ၣ် ကံတၢ်မ့ၢ်နီၤ ခိသုးမ့ၢ်နီၤ လ့တၢ်ကိးတၢ်ကံတၢ်အဝဲဒ်န့ၣ် အဝဲတၢ်သိၣ်လိဝဲၤကျိၤသ့ၣ်တဖၣ်န့ၣ်လီၤ. ဒီးတဲဝဲဒၣ် ဟ့ၣ်ဝဲဒၣ်လီၤဆီဒၣ်တၢ် သုးယဲၢ်ခိၣ် အဝဲသုးယဲၢ်ခိၣ်သ့ၣ်တဖၣ် သုးစ့ခိၣ်သ့ၣ်တဖၣ် သုးဒ့ခိၣ်သ့ၣ်တဖၣ် သုးရ့ၣ်ခိၣ်သ့ၣ်တဖၣ် ဘၣ်ဃးဒီးဒုးယၤ တၢ်သိၣ်လိဝဲၤကျိၤသ့ၣ်တဖၣ်န့ၣ်လီၤ. ဒီးတၢ်သိၣ်လိကၠိဒ်အံၤတကလုာ်အံၤန့ၣ် တဲဝဲဒၣ်လၢယိၤဒိၣ်ကီၢ်စဲၣ် ပထူ အဝ့ၢ်ပူၤစ့ၢ်ကီးန့ၣ် အိၣ်ဝဲဒ်န့ၣ်တဖျၢၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်သုးမီၤစိရိၤအတၢ်သိၣ်လိဝဲအကၠိန့ၣ် အဝဲပသ့ၣ်ညါဘၣ်ဝဲဒၣ်လၢ ဖဲလါမး 17 သီ အဝဲ 2023 အနံၤန့ၣ် KNLA သုးက့နီၣ်ဂံၢ် 2 သုးရ့ၣ် 5 အပှၤသ့ၣ်တဖၣ်လဲၤခးဝဲဒၣ်ကျိဖးဒိၣ်ခံဝီအဂ့ၢ်အကျိၤန့ၣ်လီၤ. အဝဲန့ၣ်တၢ်ကစီၣ်တၢတခါမး ဒီပုၢ်ဒီဝဲၢ်မးနီၤ. တၢ်ကစီၣ်ခံဂၤတခါဒ်အံၤမးနီၤ ဒီပုၢ်ဒီဝဲၢ် ဘၣ်တၢ်ကွဲးလီၤဝဲန့ၣ် ယဆိကမိၣ်န့ၣ် တၢ်ကဲထီၣ်သးဖဲမုၢ်အီၤဂၢၤလီၤ. လၢကီၢ်မုၢ်နုာ် ကီၢ်အမဲရကၤတကပၤဒီး ကဘၣ်ဝဲလၢဂီၤခီ 9 နၣ်ရံၣ် ယဆိကမိၣ်တၢ်ကဲထီၣ်သးန့ၣ် ဒီးလၢကညီကီၢ်တကပၤဒီးမ့ၢ်ဝဲဒၣ်လၢဟါလီၤခီဆၢကတီၢ်ဖဲန့ၣ်မးနီၤ. ဒီး post လီၤဝဲတနံၤညါအံၤစ့ၢ်ကီးလီၤ အဝဲန့ၣ် ငွေမောင်းသံ ပာ်ဖျါထီၣ်ဝဲဒၣ်နီၤ လါမး 18 သီ 2023 အနံၤ တလၢၤကီၢ်စဲၣ် မော်လမြိုင်ဝ့ၢ်နီၤ တလၢၤကီၢ်စဲၣ် မော်လမြိုင်ဝ့ၢ် တလၢၤဝ့ၢ်ခိၣ်ဖဲဖဲန့ၣ် မော်လမြိုင်ဝ့ၢ် မော်လမြိုင်မြို့ တဲဒၣ်နီၤ လၢသိလ့ၣ်ကျဲဒီးထံကၢၢ်ခိၣ်အဘၢၣ် ခီမ့ၢ် ကအိၣ်ဝဲလၢခိၣ်လိာ်ကျိကၢၢ်ခိၣ်နီၤ ခိၣ်လိာ်ကျိကၢၢ်ခိၣ်ဝံၤလီၤဒုန့ၣ် ပီၣ်လဲၣ်ကြီပီၣ်လဲၣ်ဒ့ဖဲန့ၣ် ခိၣ်လိာ်ကျိကၢၢ်ခိၣ်ဝံၤလီၤဒုန့ၣ် အကအိၣ်ဝဲဒီးကါကျဲတဘိဒီးဖဲဖဲန့ၣ် အဝဲကါကျဲကပၤဖဲန့ၣ်နီၤ အဝဲဒၣ် ကီၢ်စဲၣ်တၢ်ခိတၢ်သွဲရူလၢအမ့ၢ်ဝဲဒၣ်မးနီၤ ကီၢ်စဲၣ်တၢ်ခိတၢ် ပြည်နယ် အကောက်မးနီၤ ပြည်အခွန်အကောက်ရုံးမးနီၤ ကီၢ်စဲၣ်တၢ်ခိတၢ်သွဲရူ ဘၣ်တၢ်မၤပိၢ်ဖးဒီးမ့ၣ်ပိၢ်န့ၣ်လီၤ တဲဝဲဒၣ် တလၢၤကီၢ်စဲၣ် မော်လမြိုင်မြို့နီၤ မော်လမြိုင်ဝ့ၢ်ပူၤန့ၣ် ဖဲထံကၢၢ်ခိၣ်ကပၤ သိလ့ၣ်ကျဲမုၢ်ခိၣ်ကပၤနီၤ လၢအဝဲမ့ၢ်ဝဲဒၣ် ဒီးအဝဲဒၣ်တကပၤလၢပသ့ၣ်ညါဝဲသုးမီၤစိရိၤအစုဒုၣ်စုတီၤအဖီလာ် ကီၢ်စဲၣ်တၢ်ထၢတၢ်ခိတၢ်သွဲအရူ ဝဲၤလီၢ်အဝဲၤဒၢးအံၤ ကဘၣ်ဝဲဒၣ်ဖဲ ကဘၣ်ဝဲဒၣ်ဖဲ လါမး 18 သီ 2023 အဝဲဟါလီၤခီ 9 နၣ်ရံၣ်မးနီၤ ဟါလီၤခီ 9 နၣ်ရံၣ်အဆၢကတီၢ်န့ၣ် ပှၤပၢၢ်ဆၢတၢ်ဖိလၢအထီဒါသုးမီၤစိရိၤကရူၢ်ပာ်ဖှိၣ်တဖၣ် မၤပိၢ်ဖးဝဲမ့ၣ်ပိၢ်ဖဲတၢ်လီၢ်အဝဲန့ၣ်န့ၣ်လီၤ. တဲဝဲဒၣ်ဒ်န့ၣ်မးနီၤ တၢ်မၤပိၢ်ဖးထီၣ်မ့ၣ်ပိၢ်အဝဲအံၤန့ၣ် မ့ၢ်ဝဲဒၣ် Donna Dragon ခီပညီန့ၣ် တီနီၣ်ပယိၤမးနီၤ Donna Dragon အပှၤဒီး တဲဝဲဒၣ် အဝဲ ဇာမဏိ ဇာမဏိ တမ့ၢ်သးမနံၤမးနီၤ ဇာမဏိ ပျီကၠါအပှၤ ဇာမဏိ separate အပှၤဒီး ကိးဝဲဒၣ်လၢ ကါယိတၢ်နီၤ ကါယိတၢ် PDF တဖၣ်ပာ်ဖှိၣ်ထီၣ်သကိးအသးလီၤ. တၢ်ဘၣ်ဒိဘၣ်ထံးဒီးတၢ်သံတၢ်ပှၢ် တၢ်ဟးဂူာ်ဟးဂီၤထဲလဲၣ်ထဲလဲၣ်ဒီး တၢ်တသ့ၣ်ညါလီၤတံၢ်ဘၣ် ဘၣ်ဆၣ်သနာ်က့ မ့ၣ်ပိၢ်ဒီးပိၢ်ဖးထီၣ်ဖဲရူ ဖဲန့ၣ်လိၤလိၤန့ၣ်လီၤ. သုးမီၤစိရိၤ အဝဲအရူဝဲအံၤနီၤ သုးမီၤစိရိၤလၢ အအိၣ်စီလီၤအသးလၢတလၢၤကီၢ်စဲၣ်အပူၤ ဒီးတလၢၤဝ့ၢ်ခိၣ်ပူၤအံၤ ထၢဝဲတၢ်ခိတၢ်သွဲလၢအတဘၣ်ဘျီးဘၣ်ဒါဘၣ် ဒီးထၢန့ၢ်ဆူၣ်ကမျၢၢ် တၢ်ဟးထီၣ်လီၤတၢ်ဖံးအီၣ်မၤအီၣ်သူဝဲဒၣ်လၢ ဘၣ်ဃးဝဲဒၣ်လၢ ကညီကီၢ်စဲၣ်ဒီးတလၢၤကီၢ်စဲၣ်အပူၤ တၢ်ဘၣ်ဘျုးအဂီၢ်လၢသုး အဝဲအသ့ၣ်တဖၣ်အဂီၢ် လၢသုးမီၤစိရိၤအဂီၢ်အဃိ ဘၣ်ဃးတၢ်ဂ့ၢ်အံၤန့ၣ် ဇာမဏိ အဝဲ separate ကရူၢ် အဝဲၤကျိၤခိၣ်တဂၤစံးဝဲဒၣ်စ့ၢ်ကီးန့ၣ်လီၤ. ဒီးဖဲအပူၤကွံာ်တၢ်ပိၢ်ထီၣ်ဝံၤတယံာ်ဘၣ်ဒီး တၢ်သ့ၣ်ညါဝဲဒၣ်လၢဖဲယၤမညၣ်ဖီကရၢၢ်ဖဲဖဲန့ၣ်မ့ၢ်နီၤ, ယၤမညၣ် ကိးဒၣ်ဖီကရၢၢ်ဖဲန့ၣ် တၢ်လီၢ်န့ၣ် သုးမီၤစိရိၤအပှၤသ့ၣ်တဖၣ် ဟဲဝဲဒီဒူၣ်ဒီထၢဒီး ဟဲဟံးအီၣ်ထီၣ်ဝဲတၢ်ဘံၣ်တၢ်ဘၢဒီး ဟဲသမံသမိးကွၢ်ဝဲတၢ်လၢကဲထီၣ်သးသ့ၣ်တဖၣ်န့ၣ်လီၤ. တဲဝဲဖဲန့ၣ် ဒီးဖဲအပူၤကွံာ် လါမး 16 သီ 2023 အနံၤစ့ၢ်ကီးအခါန့ၣ် မော်လမြိုင်ဝ့ၢ် လၢသုးမီၤစိရိၤအသုးဝဲၤလီၢ်ခိၣ်သ့ၣ်လၢအိၣ်ဆီလီၤအသးဖဲန့ၣ် လၢအမ့ၢ်ဝဲအရှေ့တောင်တိုင်းဌာနချုပ် အဝဲသုးဝဲၤလီၢ်ဖးဒိၣ်ဖဲဖဲန့ၣ် ဖဲအဝဲအိၣ်စ့ၢ်ကီးဝဲဒၣ်ဒီး ကဘီယူၤ helicopter အပျီအကပၤ လီၤဆီဒၣ်တၢ်ကီၢ်ခီခိၣ်နၢ်သ့ၣ်တဖၣ်မ့ၢ်နီၤ, ခီပညီန့ၣ် ကီၢ်ခီ တိုင်းခိၣ်နၢ်သ့ၣ်တဖၣ်န့ၣ်မ့ၢ်နီၤ, ကီၢ်ခီခိၣ်နၢ်သ့ၣ်တဖၣ်အဟံၣ် သုးမီၤစိရိၤကီၢ်ခိၣ်နၢ်သ့ၣ်တဖၣ်အဟံၣ်န့ၣ် အိၣ်ဖဲတလၢ ဖဲဖဲန့ၣ်န့ၣ် ဘၣ်တၢ်လဲၤနုာ်လီၤကွံာ်လီၤ drone တဘျီဃီဒီး တၢ်နုာ်လီၤခးဝဲတဘျီစ့ၢ်ကီးန့ၣ်လီၤ. ဖဲလါမး 16 သီန့ၣ် ဒီးပှၤလၢအလဲၤတၢ်တဘျီန့ၣ် ဖဲလါမး 16 သီ 2023 န့ၣ် မ့ၢ်ဝဲဒၣ် တလၢၤကီၢ်စဲၣ် ပကဖ ပကဖ ဒီး ကိးဝဲဒၣ်လၢ ကၠီၣ်မယၣ် ကီၢ်ဆၣ် ပကဖ အပှၤ ဒီးကိးဝဲဒၣ်လၢ မုၢ်ဒိၣ် မုၢ်ဒိၣ်ကီၢ်ဆၣ် ပကဖ ဒီး ဆၣ်တူၢ်ဂီၤ drone အပှၤ ဒီး KNDO ဒီး Fixed Wing အပှၤတဖၣ် ပာ်ဖှိၣ်ထီၣ်သးတပူၤဃီဒီး လဲၤနုာ်လီၤခးဒုးဝဲဒၣ်တဘျီဃီဖဲ အဝဲမော်လမြိုင်ဝ့ၢ်ပူၤ လၢအမ့ၢ်ဝဲဒၣ်သုးမီၤစိရိၤဝဲၤလီၢ်ဒိၣ်ကတၢၢ်လၢအစ့ၣ်တော်တိုင်းဌာနချုပ်ဖဲဖဲန့ၣ် လၢအဝဲဒၣ် အဝဲတၢ်ပာ်ဝဲဒၣ် helicopter ကဘီယူၤအပျီကပၤလၢ တိုင်းမှူး သ့ၣ်တဖၣ်အဟံၣ်အဃိဖဲန့ၣ် တၢ်လဲၤကွံာ်ဒီး drone တၢ်လဲၤခးဝဲဖဲန့ၣ်တဘျီစ့ၢ်ကီးအဂ့ၢ်အကျိၤန့ၣ်လီၤ. ဒီး ဘၣ်ဃးဒီးတၢ်သံတၢ်ပှၢ်တၢ်ဂ့ၢ်တၢ်ကျိၤအီၤဒ်န့ၣ် အဝဲသ့ၣ်တဒိးန့ၢ်ဘၣ်ဝဲလီၤတံၢ်လီၤဆဲးဘၣ်မ့ၢ်နီၤ, ခီပညီလဲၤမၤ surprise အဝဲဒ်န့ၣ်လီၤမ့ၢ်နီၤ. လၢတၢ်ဂ့ၢ်ဝဲန့ၣ်အဖီခိၣ်န့ၣ် ဒီးပထံၣ်ဘၣ်စ့ၢ်ကီးဝဲဒၣ်လၢ ဒ်တဲတ့ၢ်မဟါကအသိးနီၤ, တၢ်ကစီၣ်လၢဘၣ်ဃးဝဲဒၣ်လၢတၢ်ကဲထီၣ်သးလၢနူၢ်နကီကီၢ်ဆၣ်တပၤလၢ ကၠၤအ့စ့ကၠံ သုးမီၤစိရိၤသ့ၣ်တဖၣ်န့ၣ် စံၣ်ဒီဒူၣ်ဒီထၢမ့ၢ်နီၤ, သုကထံၣ်ဝဲဒၣ်လၢတၢ်ကစီၣ်ခဲအံၤဟဲလီၤဝဲဒီဒူၣ်လံ, ဒီးပာ်လီၤဝဲစ့ၢ်ကီးဒီး video clip တနီၤနီၤ သုကထံၣ်ဖဲန့ၣ်လီၤ, စံၣ်လၢတၢ်ပျီပူၤန့ၣ် အဝဲန့ၣ်မ့ၢ်ဝဲဒၣ်တၢ်ကဲထီၣ်သးလၢ လါမး 15 သီ 2023 နံၣ်လၢအပူၤကွံာ်ဖဲဖဲန့ၣ်မ့ၢ်နီၤ, သုးမီၤစိရိၤအပှၤသ့ၣ်တဖၣ်န့ၣ် ဟးပာ်တီၢ်က့ၤအပှၤလၢတ ဝီပူၤအိၣ်စံၣ်ဒီဒူၣ်စံၣ်ယၤတၢ်ဃ့သး, ကွၢ်တၢ်မူသုကထံလီၤဖဲန့ၣ်, အဝဲဒၣ်ဟးအိၣ်ခိးသူၣ်ဒ်န့ၣ်မ့ၢ်နီၤ ပှၤလူၤခးဝဲလူၤကွံာ် drone န့ၣ် အဝဲန့ၣ်မ့ၢ်ဝဲဒၣ်လၢမဟါဂ့ၤပာ်ဖျါလံန့ၣ်လီၤ. ဒီပုၢ်ဒီဝဲၢ် အဝဲတနံၤညါဒ်ကမ့ၢ်ဒၣ်ထဲဒံးပာ်စၢၤဒံးလီၤမ့ၢ်နီၤ အဃိသတးန့ၣ် ခဲမဟါကပကွၢ်တၢ်ကစီၣ်လၢအသီသ့ၣ်တဖၣ်မ့ၢ် update ထီၣ်သး မ့ၢ်ဟဲအါထီၣ်ဒီး အဝဲကပာ်လီၤန့ၢ်က့ၤဒီပုၢ်ဒီဝဲၢ်တၢ်ကစီၣ်လၢခဲမဟါဒီးကဒီးတဝီန့ၣ်လီၤ. အဃိန့ၣ် ခဲခဲဒုးဆိကမိၣ်ဒီပုၢ်ဒီဝဲၢ်တနီၤနီၤဒီး လၢတၢ်ကၢတၢ်ကဒုသးအိၣ်လၢဟံၣ်ဒီးကကနၣ်ဝဲတၢ်ကစီၣ်ကိၣ်တနီၤ တနီၤနီၤဒီးကလဲၤကက့ၤအိၣ်ဝဲတနီၤ မ့မ့ၢ်လၢကီၢ်မုၢ်ထီၣ်တကပၤဒီးကဘၣ်ဖဲပှၤမံမုာ်ဆၢကတီၢ်ဒံးလီၤမ့ၢ်နီၤ ခဲမ့ၢ်နီၤ. ဂီၤနံၤဟါနၤလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်လၢသုကဖံးကမၤသုန့ၣ် မ့ၢ်ယတၢ်ဆၢဂ့ၤသုန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ထံၣ်လိာ်ကဒီးသးလၢတၢ်ကစီၣ်လၢခံလၢက update ဒၣ်အသီတဘျီန့ၣ်လီၤ. တၢ်ဘျုး.